ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် တၢ်အီၣ်တၢ်အီက့ၢ်ဂီၤဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်သ့ၣ်တဖၣ်. ကိးမုၢ်နံၤ တၢ်အီၣ်လၢပအီၣ်သ့ၣ်တဖၣ်န့ၣ် မ့ၢ်ဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်ကစီဒီဧါ, ဒီးတၢ်အီၣ်လၢပအီၣ်သ့ၣ်တဖၣ်န့ၣ် မ့ၢ်တၢ်အီၣ်လၢ ဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်က့ၢ်ဂီၤတဖၣ် လၢပှဲၤကစီဒီဧါန့ၣ် ပမ့ၢ်အဲၣ်ဒိးသ့ၣ်ညါန့ၣ် ပကဒိကနၣ်သကိးတၢ်ဂ့ၢ်သ့ၣ်တဖၣ်အံၤနီၤ. တၢ်အီၣ်လၢအဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်က့ၢ်ဂီၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်ဒ်လဲၣ်. တနံၤဘၣ်တနံၤတၢ်အီၣ်လၢပအီၣ်တဖၣ် ဒ်သိးကမ့ၢ်တၢ်အီၣ်လၢအဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်န့ၣ် လိၣ်ဝဲလၢကဘၣ်လၢပှဲၤဒီးက့ၢ်ဂီၤဒ်သ့ၣ်တဖၣ်န့ၣ်လီၤ. တၢ်ခီၣ်ထံးတခါန့ၣ် တနံၤဘၣ်တနံၤတၢ်အီၣ်လၢပအီၣ်သ့ၣ်တဖၣ်န့ၣ် အပတီၢ်ကဘၣ်ထီၣ်ဘးထဲသိးဒီးပကြၢးအီၣ်အီန့ၣ်လီၤ. တၢ်အီၣ်လၢပအီၣ်သ့ၣ်တဖၣ် ဒ်သိးကဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ် ဒီးပနီၢ်ကစၢ်ကဒိၣ်ထီၣ်အဂီၢ် ဖဲပကတဲာ်ကတီၤတၢ်အီၣ်အခါ တၢ်အီၣ်န့ၢ်ဂံၢ်န့ၢ်ဘါလၢအလိၣ်ဝဲတဖၣ် ကဘၣ်ပာ်ဝဲ မျးကယၤပှဲၤပှဲၤန့ၣ် ပသးပ့ၤနီၣ်တသ့ဘၣ်. အဒိ မ့ၢ်ကဘၣ်ပာ်ဝဲ 50 မျးကယၤ, တၢ်ညၣ် 25 မျးကယၤ, တၢ်ဒိတၢ်လၣ် 15 မျးကယၤ, သဘ့လၢမ့ၢ်ပဲကလုာ်ကလုာ်ကဘၣ်ပာ်ဝဲ 10 မျးကယၤ ဒ်န့ၣ်အသိးလီၤ. ပမ့ၢ်အီၣ်ဒ်န့ၣ်မး ပနီၢ်ကစၢ်ကအိၣ်ဆူၣ်အိၣ်ချ့ဒီးကဒိၣ်ထီၣ်အဂီၢ် တၢ်အသံအကါလၢအလိၣ်ဝဲဒ်သိးဒီး န့ဆၢၣ်တၢ်အသံအကါလၢဘၣ်တၢ်ထံၣ်န့ၢ်အီၤလၢ တၢ်ဖံးတၢ်ညၣ်, တၢ်ဒံၣ်ညၣ်, တၢ်ဒိတၢ်လၣ်တနီၤ ဒီးဂုၤဂၤလၢအမ့ၢ် protein ဒီးဆၣ်သံကါလၢဘၣ်တၢ်ထံၣ်န့ၢ်အီၤလၢ ဘုစူၢ်ကမူၣ်, မ့တမ့ၢ် နွဲၣ်တခူတ့ၢ်, ဒီးဃုသးအပူလၢအမ့ၢ်ကစံၣ်တၢ်, ဒီးတၢ်အီၣ်လၢအိၣ်ဒီးအယဲၢ်တဖၣ်, ဒီး vitamin ဒီးဟီၣ်လာ်ပနံးလၢအမ့ၢ် mineral တဖၣ် ကပာ်ဝဲလၢလၢပှဲၤပှဲၤန့ၣ်လီၤ. ဒီးတၢ်အီၣ်သ့ၣ်တဖၣ်အံၤ မ့ၢ်တၢ်အဂ့ၤကတၢၢ်လၢ ကမၤစၢၤပှၤလၢ ပနီၢ်ကစၢ်ဂံၢ်တြီဆၢတၢ်ဆါကဂ့ၤထီၣ်အဂီၢ်န့ၣ်လီၤ. ဒီးတၢ်လၢခံတခါန့ၣ် ကိးနံၤဒဲးတၢ်အီၣ်လၢပအီၣ်သ့ၣ်တဖၣ်န့ၣ် တၢ်ဒိတၢ်လၣ်ဒီးတၢ်သူတၢ်သၣ်ကဘၣ်ပာ်ဝဲန့ၣ်လီၤ. တၢ်ဒိတၢ်လၣ်ဒီးတၢ်သူတၢ်သၣ်သ့ၣ်တဖၣ်န့ၣ် vitamin တဖၣ် ဒီးတၢ်တြီဆၢတၢ်ဆူးတၢ်ဆါကံၢ်စီတဖၣ် ပာ်ဝဲလၢလၢပှဲၤပှဲၤအသိး တၢ်အယဲၢ်ကံၢ်စီ ဒီးဟီၣ်လာ်ပနံးလၢအမ့ၢ် mineral တဖၣ် ပာ်ဝဲလၢလၢပှဲၤပှဲၤန့ၣ်လီၤ. ဖိသၣ်တဖၣ်န့ၣ် ပမ့ၢ်ဟ့ၣ်တုၤအီၣ်အဝဲသ့ၣ် တၢ်သူတၢ်သၣ် တၢ်ဒိတၢ်လၣ်ကိးမုၢ်နံၤန့ၣ် ကမၤဂ့ၤထီၣ်အဝဲသ့ၣ် အတၢ်ဂံၢ်တၢ်အီၣ်ကျိၤကျဲသ့ၣ်တဖၣ်အဃိ အဟၢဖၢဟးကဘၣ်လီၢ်ဘၣ်စး ဒ်ညီနုၢ်အသိး ဒီးတုၤအသးပှၢ်ထီၣ်အဆၢကတီၢ် ဒ်သိးတတူၢ်ဘၣ်တၢ်ဆါယံာ်ထၢတဖၣ်အဂီၢ် ကဒီသဒၢန့ၢ်အီၤအဂ့ၤကတၢၢ်န့ၣ်လီၤ. အဃိဒီး ဖိသၣ်တဖၣ်န့ၣ် ပကဘၣ်မၤန့ၢ်အီၤလုၢ်လၢ်လၢကအီၣ်တၢ်သူတၢ်သၣ် ဒီးတၢ်ဒိတၢ်လၣ်တဖၣ်န့ၣ်လီၤ. ဒီးတၢ်လၢခံတခါန့ၣ် ကိးနံၤဒဲးတၢ်အီၣ်လၢပအီၣ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်အီၣ်လၢကဆှီဒီးသီကဘှဲန့ၣ်လီၤ. တၢ်အီၣ်တၢ်အီတဖၣ် မ့ၢ်ကဆှီ ဒီးမ့ၢ်သီကဘှဲန့ၣ် တၢ်ဂံၢ်တၢ်ဘါအတၢ်ကဲဘျုးအါဝဲန့ၣ်လီၤ. အဃိဒီး ဖိသၣ်တဖၣ် ဒ်သိးဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါလၢလၢပှဲၤပှဲၤအဂီၢ် ပတဘၣ်သးပ့ၤနီၣ်ပသးလၢ ပကကတဲာ်ကတီၤန့ၢ်အီၤ တၢ်အီၣ်လၢအကဆှီဒီးအသီကဘှဲတဖၣ်ဘၣ်. ပမ့ၢ်မၤန့ၢ်အဝဲသ့ၣ်ဒ်အံၤန့ၣ် ဖိသၣ်တဖၣ်ကဒိးန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤတကးဒံးဘၣ် တၢ်ဆူးတၢ်ဆါလၢတကြၢးကဲထီၣ်တဖၣ် ကဲထီၣ်လၢပဒီသဒၢဆိန့ၢ်အီၤလီၤ. အဃိဒီး ဖဲပဃုထၢတၢ်အီၣ်တၢ်အီအဆၢကတီၢ် ကဘၣ်မ့ၢ်တၢ်အီၣ်လၢအကဆှီ ဒီးအသီကဘှဲအဂီၢ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒီးတၢ်လွံၢ်ခါတခါန့ၣ် ကမ့ၢ်ဝဲဒၣ် တၢ်အသိလၢတဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပကဘၣ်အီၣ်အီၤဖဲအကြၢးန့ၣ်လီၤ. တၢ်အသိခဲလၢာ်န့ၣ် တဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပတတဲဘၣ်. တၢ်အသိတနီၤန့ၣ် လၢပနီၢ်ကစၢ်အဂီၢ် ကဲဘျုးကဲဖှိၣ်ဝဲန့ၣ်လီၤ. အဃိဒီး တၢ်အီၣ်တၢ်အီလၢဖိသၣ်ကအီၣ်တဖၣ်န့ၣ် သိမၤပှဲၤတၢ်တဖၣ်ဒီး သိလၢဘၣ်တၢ်ဆီတလဲတ့ၢ်အီၤတဖၣ် သုတပာ်တဂ့ၤအဂီၢ် ပကဘၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်မၤန့ၢ်အဝဲသ့ၣ်ဒ်အံၤန့ၣ် ပသွံၣ်ပူၤတၢ်အသိလၢအမ့ၢ် cholesterol သုတအါတဂ့ၤအဂီၢ် ကဲထီၣ်ပဒီသဒၢန့ၢ်အီၤအသိး ကဲထီၣ်စ့ၢ်ကီးပဒီသဒၢန့ၢ်အဝဲသ့ၣ်လၢ သွံၣ်ဆၢဆံၣ်ဆၢကလုာ်ခံ သုတကဲထီၣ်အဂီၢ်န့ၣ်လီၤ. ဒီးဘၣ်ထွဲဒီးသးဖျၢၣ်သွံၣ်ကျိၤတၢ်ဆါ သုတကဲထီၣ်အဂီၢ် ကဲထီၣ်စ့ၢ်ကီးပဒီသဒၢန့ၢ်အီၤလီၤ. မ့မ့ၢ်တၢ်သၣ်လၢအကုကိတဖၣ် ဒီးတၢ်အချံဆံးတဖၣ် ညၣ်သ့ၣ်စါယံာ်အသိတဖၣ်န့ၣ် ပအီၣ်သ့န့ၣ်လီၤ. ဒီးတၢ်ယဲၢ်ခါတခါန့ၣ် တၢ်အီၣ်လၢပအီၣ်တနံၤဘၣ်တနံၤသ့ၣ်တဖၣ်န့ၣ် ကဘၣ်ပာ်ဝဲဒီးတၢ်အီၣ်အမုၢ်ဘိလၢအချံဆံးဒီးအကိသ့ၣ်တဖၣ်န့ၣ်လီၤ. တၢ်အီၣ်တၢ်အီလၢအဘၣ်တၢ်ထုးထီၣ်အီၤလၢ တၢ်အီၣ်အမုၢ်ဘိလၢအချံဆံးဒီးကိတဖၣ် ဒ်သိးဒီး ဘုစူၣ်အသွဲးတကလုာ် ဃုအလွဲၢ်ဂီၤဃဲးသ့ၣ်တဖၣ်န့ၣ် ပကဘၣ်အီၣ်အီၤလီၤ. ပမ့ၢ်အီၣ်တၢ်သ့ၣ်တဖၣ်အံၤန့ၣ် ဘၣ်ထွဲဒီးသးဖျၢၣ်သွံၣ်ကျိၤတၢ်ဆါသုတကဲထီၣ်အဂီၢ် ဒီသဒၢန့ၢ်ပှၤအသိး ကလံၤကျီတၢ်ဆါ ဒီးသးဖျၢၣ်စံၣ်အိၣ်ကတီၢ်သတူၢ်ကလာ် သုတကဲထီၣ်အဂီၢ် ဒီသဒၢန့ၢ်ဝဲအါမးန့ၣ်လီၤ. ဒ်သိးဒီးတၢ်သးဃံးတၢ်ဆါ, မဲကူတၢ်ဆါ, မဲဟးဂီၤ, သွံၣ်ထီၣ်တၢ်ဆါ, တၢ်ညိးထီၣ်လၢအဆါဝဲသ့ၣ်တဖၣ်, ဒီးပှံၢ်မိၢ်ပှၢ် cancer တဖၣ် သုတကဲထီၣ်အဂီၢ် ဒီသဒၢန့ၢ်ပှၤအါမးန့ၣ်လီၤ. ဒီးတၢ်အကတၢၢ်တခါန့ၣ် ကမ့ၢ်ဝဲဒၣ် ကိးမုၢ်နံၤ ပကဘၣ်အီၣ်စၢၤအဝဲ တၢ်အီၣ်တၢ်အီလၢ ဘၣ်တၢ်မၤတ့ၢ်ဃာ်အီၤလၢ ပအီၣ်ကန့ၢ်တဘျီဃီအဂီၢ်သ့ၣ်တဖၣ်န့ၣ်လီၤ. တၢ်အီၣ်တၢ်အီလၢ ဘၣ်တၢ်မၤတ့ၢ်ဃာ်အီၤသ့ၣ်တဖၣ်န့ၣ် မ့ၢ်လၢ sodium ပာ်အါအဃိ သွံၣ်ထီၣ်သ့ဝဲဒၣ်န့ၣ်လီၤ. ပသွံၣ်မ့ၢ်ထီၣ်န့ၣ် ကလံၤကျီတၢ်ဆါ ဒီးဘၣ်ထွဲဒီးသးဖျၢၣ်သွံၣ်ကျိၤတၢ်ဆါတဖၣ် ကဲထီၣ်ဝဲသ့န့ၣ်လီၤ. ဒီးတၢ်အီၣ်လၢ ဘၣ်တၢ်မၤတ့ၢ်ဃာ်အီၤသ့ၣ်တဖၣ်န့ၣ် ဆၢတလၢ ဟီတလၢသ့အသိး ဘၣ်တၢ်ထၢနုာ်စ့ၢ်ကီး တၢ်အသံအကါလၢ တၢ်ပာ်အီၤကခီၣ်ယံာ်အဂီၢ်အဃိ မၤဘၣ်ဒိဝဲ တၢ်အိၣ်ဆူၣ်အိၣ်ချ့ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိဒီး ဒ်သိးဒီးသးဖျၢၣ်တၢ်ဆါ, သွံၣ်ဆၢဆံၣ်ဆၢတၢ်ဆါ, တၢ်ဘီၣ်တလၢတၢ်ဆါသ့ၣ်တဖၣ် သုတကဲထီၣ်အဂီၢ် ပကဘၣ်အီၣ်စၢၤဝဲဒၣ် တၢ်အီၣ်တၢ်အီလၢ ဘၣ်တၢ်မၤပာ်တ့ၢ်ဃာ်အီၤဒီး တၢ်ကတဲာ်ကတီၤပာ်တ့ၢ်ဃာ်အီၤသ့ၣ်တဖၣ်န့ၣ်လီၤ. တၢ်ဘျုး.